စၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါဖ့ၤဘြူၤအါထီၣ် 26 သီ, 2024 ဒီးပကမၤလိသကိး ဝံစကၤရယၤအဆၢဒိၣ် 10 အဆၢဖိ 1 ပၢၢ်လၢ 13 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. ခဲပမၤလိကစၢ်ယွၤကလုၢ်ကထါ ပတုၤလၢဝံစကၤရယၤအဆၢဒိၣ် 2 လံလီၤ. နအိၣ်ဒီးပှၤ, နဆိၣ်ဂ့ၤပှၤ, နလဲၤတၢ်ဒီးပှၤ, နကဟုကယာ်ပှၤဒီးတၢ်ဘျုးလီၤ. တနံၤညါအံၤတၢ်မၤလိ အတၢ်အိၣ်မူ ဒီးအတၢ်ဟ့ၣ်ထီၣ်ခဲလၢာ် ကမ့ၢ်တၢ်ဘၣ်ကစၢ်အသးကသ့န့ၣ် မၤစၢၤက့ၤပှၤ ဆိၣ်ဂ့ၤက့ၤပှၤတဂၤဘၣ်တဂၤ, ဟံၣ်ဖိဃီဖိ ဒုၣ်ထၢဒူသဝီ တၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ အိၣ်ဆိးလဲၤက့ၤဖံးမၤတမံၤလၢ်လၢ် ကစၢ်ကွၢ်လီၤ ကစၢ်ဆိၣ်ဂ့ၤက့ၤပှၤ ပဃ့သးနၤခဲလၢာ် ပစံးဘျုးနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ဝံစကၤရယၤအဆၢဒိၣ် 10 ဆၢဖိ 1 ပၢၢ်လၢ 13 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ် စံးဝဲဒၣ် တၢ်ထံၣ်တၢ်လၢညါခီ ဘၣ်ဃးနီၣ်ထိၣ်ပျံၤ, အဝဲန့ၣ် ကလူးတဂၤန့ၣ် အဝဲဟဲထိၣ်ဝဲဒၣ်ဝ့ၢ် ဒီးအဝဲန့ၣ် အခီပညီယွၤပှၤကညီဝံတဂၤန့ၣ် ထံၣ်ဘၣ်ဝဲဒၣ်န့ၣ်လီၤ. ဒီးခံခါတခါန့ၣ်န့ၣ် ပှၤဘၣ်တၢ်ဆိၣ်မၢကၢကုၢ်တဖၣ် ဘၣ်တၢ်ကိးက့ၤအီၤလၢကဟဲက့ၤကဒါက့ၤ အဃိသတးန့ၣ်ဒီး ပှၤလၢဘၣ်တၢ်ဆိၣ်မၢကၢကုၢ်အီၤဆူဘၤဘူလိၣ်သ့ၣ်တဖၣ်န့ၣ် အဝဲန့ၣ်ဘၣ်တၢ်ကိးက့ၤအီၤလၢကဟဲက့ၤကဒါက့ၤ ဆၢဖိ 6 ပၢၢ်လၢ 13 န့ၣ်လီၤ. Life Application Bible န့ၣ် စံးဝဲဒၣ်လၢ Vision of the Measuring Line အဝဲန့ၣ်ထံၣ်တၢ်ဘၣ်ဃးဒီးနီၣ်ထိၣ်အပျံၤ လၢပှၤထိၣ်တၢ်အံၤန့ၣ်လီၤ. ဒီးခံခါတခါန့ၣ် Future Joy of Zion and Many Nations ဆူညါ တၢ်သးခုလၢစံယိၣ်အဂီၢ်ဒီးပှၤကလုာ်တဖၣ်အဂီၢ်အံၤန့ၣ်လီၤ. Bible Knowledge Commentary အံၤန့ၣ်န့ၣ် အဝဲဟ့ၣ်ဒံးဃာ်ဝဲ တၢ်ဂ့ၢ်ခိၣ်သ့ၣ်အံၤန့ၣ် Vision of the Surveyor ပှၤလၢအလူၤကွၢ်တၢ်န့ၣ်လီၤ. Vision of the Surveyor with the Measuring Line ဒီးအဝဲဒၣ်နီၤဖးလီၤဝဲခံတီၤလီၤ. တၢတမံၤအံၤန့ၣ် The Contents of the Vision တၢ်ထံၣ်တၢ်မၤအသးဝဲန့ၣ် အဆၢဖိ 1 အဆၢဖိ 20 ဒီးတၢ်ဂ့ၢ်ခံမံၤတမံၤအံၤန့ၣ် The Communication of the Message တၢ်ကစီၣ်လၢအဘၣ်တၢ်ဒုးသ့ၣ်ညါပှၤအံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အံၤမ့ၢ်ဝဲဒၣ် ထိၣ်ကွၢ်ခိၣ်ဒူ မ့ၢ်ဝဲယွၤ, အခီပညီ ထိၣ်ကွၢ်ခိၣ်ဒူဘၣ်ဆၣ်က့အီၤန့ၣ်ဒီး ကစၢ်ယွၤန့ၣ် မ့ၢ်ပခိၣ်ဒူလၢအအံးထွဲကွၢ်ထွဲပှၤလီၤ. ပကအိၣ်ယံၤထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ယွၤထိၣ်ပှၤတုၤဝဲဒၣ်အံၤန့ၣ်လီၤ. ထိၣ်ကွၢ်ခိၣ်ဒူမ့ၢ်ဝဲယွၤ, သးခုယွၤအိၣ်ဆိးဒီးပှၤ, အဝဲဝ့ၢ်ခိၣ်ဒူန့ၣ်န့ၣ် မ့ၢ်ဒၣ်ယွၤလီၤ. ဒီးယွၤကအိၣ်လၢဝ့ၢ်ခိၣ်ဒူဒီး အဝဲဒၣ်ကဟုကယာ်က့ၤပှၤ ကအိၣ်ကဆိးဒီးပှၤအံၤန့ၣ်လီၤ. အဝဲမ့ၢ်တၢ်ဂ့ၢ်မိၢ်ပှၢ်လၢပမၤလိသကိးလီၤ. ထိၣ်ကွၢ်ခိၣ်ဒူမ့ၢ်ဝဲယွၤ, သးခုယွၤအိၣ်ဆိးဒီးပှၤအံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 10 ဒီး 11 လီၤ. အဆၢဖိ 10 ဒီး 11 န့ၣ်စံးဝဲဒၣ်, အုၣ်တၢ်ဒီးသးခုတက့ၢ်, စံယိၣ်အဖိမုၣ်ဧၢ, အဂ့ၢ်ဒ်အံၤ, ကွၢ်ကွၢ်, ယဟဲ, ဒီးယကအိၣ်ကဆိးလၢနပူၤလီၤ, ယွၤစံးဝဲဒၣ်. အဆၢဖိ 11 န့ၣ်စံးဝဲဒၣ်, ပှၤကလုာ်, ပှၤအါကလုာ်, ဒီးပှၤအါကလုာ်ကစဲဘူးအသးဒီးယွၤ လၢမုၢ်တနံၤန့ၣ်, ဒီးကကဲထီၣ်ယပှၤဂီၢ်မုၢ်, ဒီးယကအိၣ်ကဆိးလၢနပူၤလီၤ. ဒီးနကသ့ၣ်ညါလၢတၢ်သုးမုၢ်ဂီၢ်မုၢ်အယွၤ မၢလီၤယၤဆူနအိၣ်လီၤ. အဃိသတးန့ၣ်န့ၣ်ဒီး ယွၤကအိၣ်ဒီးစံယိၣ်, ယွၤကအိၣ်ဒီးပှၤဂီၢ်မုၢ်တဖၣ်, ဒီးပှၤဂီၢ်မုၢ်တဖၣ်န့ၣ် ကကဲထီၣ်က့ၤယွၤအပှၤဂီၢ်မုၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ် ယွၤကဲခိၣ်ဒူမ့ၣ်အူဝး, အဝဲန့ၣ်ကစၢ်ယွၤကဲပဝ့ၢ်ခိၣ်ဒူ လၢအအိၣ်ဒီးမ့ၣ်အူဝးတရံးပှၤလီၤ. တၢ်လၤကပီၤလၢပသးလီၤ. အဆၢဖိ 5 န့ၣ်စံးဝဲဒၣ်, ဒီးယွၤစံးဝဲဒၣ်, ယဲဒၣ်ယကကဲထီၣ်အခိၣ်ဒူမ့ၣ်အူဝးတရံးအီၤ, ဒီးယကကဲထီၣ်တၢ်လၤကပီၤလၢအသးကံၢ်ပူၤလီၤ. အဃိသတးန့ၣ်န့ၣ်ဒီး ကစၢ်ယွၤန့ၣ် မ့ၢ်ပဝ့ၢ်ခိၣ်ဒူ ဖဲပအိၣ်တၢ်အလီၢ်တပူၤလၢ်လၢ်န့ၣ် အဝဲအံးထွဲကွၢ်ထွဲပှၤ ခုကယာ်ပှၤ တိစၢၤမၤစၢၤပှၤန့ၣ်လီၤ. ယွၤမ့ၢ်ကဲထီၣ်ပဝ့ၢ်ခိၣ်ဒူ ဒီးယွၤအမ့ၣ်အူမ့ၢ်အိၣ်ဝးတရံးပှၤန့ၣ်ဒီး အဝဲအံၤန့ၣ်န့ၣ် တၢ်လၤကပီၤလၢပသး ပကဒိးန့ၢ်ဘၣ်ပဝဲဒၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ထံၣ်သၢမံၤတမံၤလီၤ. There will be full restoration blessing for covenant people. အဝဲအံၤန့ၣ်န့ၣ် ပှၤလၢအအိၣ်ဒီးတၢ်အၢၣ်လီၤ ယွၤအၢၣ်လီၤသ့ၣ်တဖၣ်န့ၣ်န့ၣ် ယွၤကဆိၣ်ဂ့ၤက့ၤအီၤဒီး ယွၤကအံးကွံာ်ကွၢ်က့ၤအီၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ကျ့ထီၣ်မဲာ်ဒီးကွၢ်ထီၣ်နဲၣ်, ဒီးထီကလုာ်ဟဲထိၣ်ဝဲ. ပတၢ်အိၣ်မူန့ၣ်န့ၣ် ပှၤလၢအကွၢ်လီၤနၤတဂၤန့ၣ် မံဒီးတမံခ့ဘၣ်. အဃိသတး နမ့ၢ်ကျ့ထီၣ်နမဲာ် ဒီးနမ့ၢ်ကွၢ်ထီၣ်တၢ်န့ၣ် နကထံၣ် ယွၤအကလုာ်တဂၤန့ၣ်န့ၣ် ဟဲထိၣ်ပတၢ်အိၣ်မူ အထီဒီးအဒီၣ်ဃီၤ ဒ်သိးဒီးကဟုကယာ်ကပၢဆှၢပှၤအံၤန့ၣ်လီၤ. မ့ၢ်ဒၣ်ဖဲအဆၢဖိ 1 ဒီး 10 လီၤ. ကျ့ထီၣ်မဲာ်ဒီးကွၢ်ထီၣ်နဲၣ်, ဒီးထီအဒီၣ်ဃီၤဒီးအထီကလုာ်ဟဲထိၣ်ဝဲအံၤန့ၣ်လီၤ. အဆၢဖိ 1 ဒီး 10 န့ၣ်စံးဝဲဒၣ်, ဒီးယကျ့ထီၣ်ယမဲာ်ဒီးကွၢ်တၢ်, ဒီးကွၢ်ကွၢ်, ပှၤကညီအိၣ်ဒီးနီၣ်ထိၣ်ပျံၤလၢအစုပူၤ, အဝဲန့ၣ်မ့ၢ်ယွၤအကလုာ်လီၤ. ဒီးယစံး, နသးကလဲၤဆူလဲၣ်? ဒီးအဝဲဒၣ်စံးဘၣ်ယၤ, ယလဲၤထိၣ်ယရူၤၡလ့ၣ်လီၤ. အဒီၣ်ဃီၤမ့ၢ်ဒ်လဲၣ်, အထီမ့ၢ်ဒ်လဲၣ်န့ၣ် ဒ်သိးယကထံၣ်ဘၣ်လီၤ. အခီပညီန့ၣ်န့ၣ် ယွၤကွၢ်လီၤပှၤ, ယွၤအိၣ်ဒီးပှၤ, ယွၤခုကယာ်ပှၤ, ပလဲၤတၢ်အထီအဒီၣ်ဃီၤန့ၣ်န့ၣ် ကစၢ်ယွၤအမဲာ်အိၣ်လၢပလိၤထီဘိတဘိယူၢ်ဃီလီၤ. ပအိၣ်လၢထံလီၢ်ကီၢ်ပူၤ, ပအိၣ်လၢထံဆၢကီၢ်ဆၢ, ပအိၣ်လၢတၢ်ဒုးတၢ်ယၤ, တၢ်ဃ့ၢ်မှံဟးဖျိး, တၢ်သုးလီၢ်သုးကျဲ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ကစၢ်ယွၤကွၢ်လီၤပှၤ, ထိၣ်လီၤပှၤဒီးထံၣ်လီၤပှၤအံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ယွၤမ့ၢ်ခိၣ်ဒူဝးတရံးပှၤ, ပပှဲၤဒီးယွၤအတၢ်လၤ. အခီပညီန့ၣ်န့ၣ် ယွၤန့ၣ်န့ၣ် မ့ၢ်ဒၣ်ပဝ့ၢ်ခိၣ်ဒူ လၢအံးထွဲကွၢ်ထွဲကဟုကယာ်တြီဆၢ ဒုၣ်ဒါသ့ၣ်တဖၣ် ဒ်သိးအသုတဟဲမၤနၢၤပှၤလီၤ. ယွၤမ့ၢ်ပခိၣ်ဒူလီၤ. ယွၤမ့ၢ်ခိၣ်ဒူဝးတရံးပှၤ, ပပှဲၤဒီးယွၤအတၢ်လၤလီၤ. ပမ့ၢ်အိၣ်လၢယွၤအဝ့ၢ် ယွၤအခိၣ်ဒူအပူၤန့ၣ် ပသးအံၤန့ၣ် ပှဲၤဒီးယွၤအလၤကပီၤအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 3 ဒီး 5 လီၤ. ဒီးကွၢ်ကွၢ်, ကလုာ်လၢအကတိၤတၢ်ဒီးယၤဟးထီၣ်ဝဲ, ဒီးကလုာ်အဂၤတဂၤလဲၤထီၣ်သဂၢၢ်အီၤလီၤ. ဒီးစံးဘၣ်အီၤ, ဃ့ကတိၤတၢ်ဒီးပှၤဖိသၣ်ခွါတဂၤန့ၣ်, ဒီးစံး, ပှၤကအိၣ်ဝဲဆိးဝဲလၢယရူၤၡလ့ၣ်အပူၤ, ဒ်လၢသဝီလၢအခိၣ်ဒူတအိၣ်ဘၣ်အသိး. အခီပညီန့ၣ်န့ၣ် တုၤမ့ၢ်ကစၢ်ယွၤမ့ၢ်နဝ့ၢ်ခိၣ်ဒူန့ၣ်ဒီး နဝ့ၢ်န့ၣ်အခိၣ်ဒူအိၣ်ဘၣ်ဆၣ်က့န့ၣ် အခိၣ်ဒူန့ၣ်န့ၣ် လဲၤထီၣ်ဝဲသ့တနဲန့ၣ်လီၤ. ဒ်ဝ့ၢ်လၢအခိၣ်ဒူ ဒ်လၢသဝီလၢအခိၣ်ဒူတအိၣ်ဘၣ်အသိး အခီပညီန့ၣ်န့ၣ် ယွၤအပှၤဂီၢ်မုၢ်စဲန့ၣ် ကအါထီၣ်ဂီၢ်ထီၣ် ဒ်ဝ့ၢ်လၢအခိၣ်ဒူတအိၣ်ဘၣ်အသိး, လၢပှၤကညီဒီးဆၣ်ဖိကီၢ်ဖိအဒၢဂီၢ်မုၢ်အိၣ်လၢအသးကံၢ်ပူၤအဃိလီၤ. အဃိသတးန့ၣ် အခိၣ်ဒူတအိၣ် အခီပညီ အါထီၣ်ဂီၢ်ထီၣ် ပှၤကညီဒီးဆၣ်ဖိကီၢ်ဖိအိၣ်လၢအသးကံၢ်ပူၤန့ၣ်လီၤ. အဆၢဖိ 5 န့ၣ်စံးဝဲဒၣ်, ဒီးယွၤစံးဝဲဒၣ်, ယဲဒၣ်အံၤ ယကကဲထီၣ်အခိၣ်ဒူ, အခီပညီန့ၣ် ယွၤကကဲထီၣ် အဝဲန့ၣ် ပပာ်လီၤပထံဆၢကီၢ်ဆၢသ့ၣ်တဖၣ်, ဒီးပပာ်လီၤပနီၣ်ထိၣ်အပျံၤသ့ၣ်တဖၣ်, အခီပညီန့ၣ်န့ၣ် ဒ်ထံကီၢ်အတၢ်အိၣ်အသးလီၤ. ဘၣ်ဆၣ်က့န့ၣ်ဒီး တုၤမ့ၢ်ယွၤကွၢ်လီၤပှၤန့ၣ် ပကဲထီၣ်ပှၤဒ်သိးအခိၣ်ဒူတအိၣ်အသိး အါထီၣ်ဂီၢ်ထီၣ်, ဒီးလဲၤက့ၤတပူၤလၢ်လၢ်န့ၣ် ကစၢ်ယွၤအိၣ်ဒီးပှၤလီၤ. ယဲဒၣ်အံၤ ကဲထီၣ်အခိၣ်ဒူမ့ၣ်အူဝးတရံးအီၤ, ဒီးယကကဲထီၣ်တၢ်လၤကပီၤလၢအသးကံၢ်ပူၤလီၤ. အဃိသတးန့ၣ်ဒီး ယွၤအလၤကပီၤန့ၣ် ကအိၣ်ဒီးပှၤ ဖဲပလဲၤတၢ်တပူၤလၢ်လၢ်အံၤန့ၣ်လီၤ. အဃိသတးဒီး ပပှၤကလုာ်ပှၤကညီသ့ၣ်တဖၣ် အဝဲအံၤန့ၣ် ပဝ့ၢ်ခိၣ်ဒု ပဒုပသဝီန့ၣ်အိၣ်ဒၣ် ပထံပကီၢ်ကီၢ်လါတဘ့ၣ်အံၤလီၤ. ဘၣ်ဆၣ်က့န့ၣ်ဒီး ဝ့ၢ်ခိၣ်ဒုန့ၣ် လဲၤထီၣ်ပတုၤဆူယိၤကီၢ်မ့ၢ်ဂ့ၤ, ဆူကီၢ်မုၢ်နုာ်မ့ၢ်ဂ့ၤ, ဆူယူရိးသ့ၣ်တဖၣ်မ့ၢ်ဂ့ၤ, အဝဲအံၤန့ၣ် ပဝ့ၢ်ခိၣ်ဒုန့ၣ် လဲၤထီၣ်မၤသးဒ်သိးဒီး ဝ့ၢ်လၢအခိၣ်ဒုတအိၣ်ဒီးအါထီၣ်ဂီၢ်ထီၣ်, သဝီလၢအခိၣ်ဒုတအိၣ်ဒီးအါထီၣ်ဂီၢ်ထီၣ်အသိးဒီး ယွၤအမ့ၣ်အူန့ၣ် ကဝးတရံးပှၤ, ယွၤအမ့ၣ်အူဝးတရံးပှၤစ့ၢ်ညါန့ၣ် ယွၤကအံးထွဲကွၢ်ထွဲပှၤ, ယွၤကတြီဆၢဒုၣ်ဒါသ့ၣ်တဖၣ်လၢပဂီၢ်, ဒီးယွၤကဆိၣ်ဂ့ၤပှၤ, ဒီးအဝဲအံၤန့ၣ်န့ၣ် ပကပှဲၤဒီးယွၤအလၤကပီၤ ဖဲပအိၣ်တၢ်အလီၢ်တပူၤလၢ်လၢ်အံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤန့ၣ် လံာ်ထံးကလံၤထံးန့ၣ်လီၤ. လံာ်ထံးလွံၢ်ခီဃ့ၢ်ထီၣ်န့ၣ် အဃိသတးန့ၣ်န့ၣ်ဒီး ပှၤဂီၢ်မုၢ်သ့ၣ်တဖၣ်, ပှၤယူဒၤပှၤအံၣ်စရ့လးဖိသ့ၣ်တဖၣ် လီၤပြံလီၤပြါဒၣ်ကလံၤလွံၢ်ခီဃ့ၢ်ထီၣ်န့ၣ် ယွၤပှၤဂီၢ်မုၢ် ယွၤအဲၣ်ဝဲအံၤန့ၣ်လီၤ. အဃိသတးန့ၣ်ဒီး ပမ့ၢ်ဘၣ်ဃ့ၢ်ထီၣ် ဘၣ်ဆၣ်က့န့ၣ်ဒီး ပမ့ၢ်ယွၤအပှၤဂီၢ်မုၢ်အဃိသတးဒီး ယွၤအဲၣ်ပှၤဒီးယွၤကွၢ်လီၤပှၤတဘိယူၢ်ဃီအံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 6 ဒီးအဆၢဖိ 8 လီၤ. ဟဲဟဲ ဃ့ၢ်ထီၣ်ကွံာ်လၢကီၢ်လၢကလံၤစိးတခီတက့ၢ်. တၢ်ကတိၤ ဟဲဟဲ တခါန့ၣ်န့ၣ် ပကွၢ်က့ၤလၢခ့ခါကျိာ်န့ၣ်တအိၣ်, ဘၣ်ဆၣ်က့န့ၣ်ဒီးလၢကလၤဝါကျိာ်န့ၣ် တဲဒၣ်လၢ up up, translation တနီၤတဲဒၣ်လၢ up up, ဒီး translation တနီၤန့ၣ် come come, flee from the land. အဝဲအံၤန့ၣ်န့ၣ် ဟဲဟဲ come come, flee from the land. ဟဲဟဲ ဃ့ၢ်ထီၣ်ကွံာ်လၢကီၢ်လၢကလံၤစိးတခီတက့ၢ်. ယွၤစံးဝဲဒၣ်, အဂ့ၢ်ဒ်အံၤ, ယကမၤလီၤပြံလီၤပြါသုဒ်မူခိၣ်အကလံၤလွံၢ်ခီအသိးန့ၣ်လီၤ. အခီပညီန့ၣ်န့ၣ် အကဘၣ်ဃ့ၢ်မှံဟးဖျိး, ပကဘၣ်ဃ့ၢ်ထီၣ်လၢကလံၤလွံၢ်ခီအသိးန့ၣ်လီၤ. မုၢ်နံၤမုၢ်ထီၣ်ကလံၤထံးကလံၤစိးန့ၣ်လီၤ. စံးဝဲဒၣ်, ဟဲ မၤပူၤဖျဲးနသးတက့ၢ်, စံယိၣ် လၢအအိၣ်ဝဲဆိးဝဲလၢဘၤဘူလိၣ်အဖိမုၣ်ဧၢ. အခီပညီန့ၣ်န့ၣ် ကစၢၢ်စံယိၣ် လၢအအိၣ်ဝဲဒၣ်လၢဘၤဘူလိၣ် အခီပညီအတၢ်ဆိၣ်မၢကဲကုၢ်အဖိမုၣ်ဧၢ, အဂ့ၢ်ဒ်အံၤ, တၢ်သုးမုၢ်ဂီၢ်မုၢ်ယွၤစံးဒ်အံၤ, လၢတၢ်လၤကပီၤအလီၢ်ခံန့ၣ် မၢလီၤယၤဆူယပှၤကလုာ်တဖၣ်လၢအမၤန့ၢ်ဆူၣ်သုအအိၣ်လီၤ. အခီပညီန့ၣ်န့ၣ် ယွၤအကလုၢ်အံၤန့ၣ်တဲဒၣ်လၢ နအိၣ်တၢ်အလီၢ်တပူၤလၢ်လၢ်ဒီးတၢ်လၤကပီၤကအိၣ်ဒီးအဝဲန့ၣ်န့ၣ် ယွၤကမၢလီၤကလုာ်ဆူသုအအိၣ်လီၤ. ယွၤအပှၤဂီၢ်မုၢ်အအိၣ်လီၤ. မ့မ့ၢ်ပှၤလၢအထိးဘၣ်သုန့ၣ် ထိးဘၣ်ယမဲာ်ပှၤဖိလီၤ. အဃိသတးန့ၣ် ပှၤတမၤအၢမၤနးသု လၢသုတၢ် အခီပညီထွးထီၣ်ဒီးဃ့ၢ်ပူၤဖျဲးသုသးဘၣ်, ဘၣ်တၢ်ဆိၣ်မၢကဲကုၢ်သုဘၣ်. ပှၤလၢအထိးဘၣ်သုန့ၣ် မ့ၢ်အထိးဘၣ် အခီပညီန့ၣ်န့ၣ် မ့ၢ်အထိးဘၣ်သုန့ၣ် ထိးဘၣ်ယမဲာ်ပှၤဖိလီၤ. အခီပညီန့ၣ် မ့ၢ်တၢ်လၢအခီပညီန့ၣ် အမၤတမုာ်ကစၢ်ယွၤအသး ပမဲာ်သးချံန့ၣ် အဝဲတၢ်ကမှံၤဖိမ့ၢ်နုာ်လီၤဒၣ်လဲာ် ပမဲာ်ပှၤဖိန့ၣ် ပတူၢ်တန့ၢ်ပခီၣ်တကဲဘၣ်. အဃိသတးန့ၣ်ဒီး ပှၤလၢအထိးဘၣ်ကစၢ်ယွၤအပှၤဂီၢ်မုၢ်န့ၣ်န့ၣ် ကစၢ်ယွၤကွၢ်အီၤတကဲဘၣ်, ကစၢ်ယွၤအသးတမုာ်ဘၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ယွၤစုထိၣ်ဂဲၤကလုာ်ဂၤ, အခီပညီတမ့ၢ်ထဲပှၤယူဒၤဖိသ့ၣ်တဖၣ် မ့မ့ၢ်တခီန့ၣ် ပှၤကလုာ်ဂၤသ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤကထိၣ်ဂဲၤအဝဲသ့ၣ်တဖၣ်အသး သးခုခဲလၢာ် စံးဘျုးယွၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 9 ပတုၤ 13 လီၤ. အဂ့ၢ်ဒ်အံၤ, ကွၢ်ကွၢ်, ယကထိၣ်ဝးယစုလၢအဖီခိၣ်, ဒီးအဝဲသ့ၣ်ကကဲထီၣ်တၢ်ဝံၣ်ဆူၣ်ပျီဆူၣ်လၢအကုၢ်အပှၤအဂီၢ်လီၤ. ဒီးသုကသ့ၣ်ညါလၢတၢ်သုးမုၢ်ဂီၢ်မုၢ်အယွၤမၢလီၤယၤလီၤ. အဃိသတးန့ၣ်ဒီး ပှၤကလုာ်လၢအဆိၣ်မၢကဲကုၢ် အဝဲဆဲန့ၣ်စ့ၢ်ကီးန့ၣ် ကကဲထီၣ်တၢ်ဝံၣ်ဆူၣ်ပျီဆူၣ်လၢအဝဲသ့ၣ်တဖၣ်အဂီၢ်လီၤ. အဆၢဖိ 10 န့ၣ် တၢ်အုၣ်တၢ်ဒီးသးခုတက့ၢ်, စံယိၣ်အဖိမုၣ်ဧၢ, အဂ့ၢ်ဒ်အံၤ, ကွၢ်ကွၢ်, ယဟဲ, ဒီးယကအိၣ်ကဆိးလၢနပူၤလီၤ. ယွၤစံးဝဲဒၣ်. အဃိသတးန့ၣ်ဒီး ဖဲဘၣ်ဃ့ၢ်ဘၣ်ဟးတပူၤလၢ်လၢ်န့ၣ် ကစၢ်ယွၤကအိၣ်ကဆိးလၢပပူၤလီၤ. အဆၢဖိ 11, ဒီးပှၤအါကလုာ်ကစဲဘူးအသးဒီးယွၤ, ဒီးလၢခံအံၤန့ၣ်ဒီး လၢအခီပညီန့ၣ် ပှၤယူဒၤဖိသ့ၣ်တဖၣ်လၢအဃ့ၢ်မှံဟးဖျိးအလီၢ်တပူၤလၢ်လၢ်န့ၣ် အဝဲသ့ၣ်တဖၣ်ကကဲထီၣ်တၢ်အုၣ်အသးဒီး ပှၤကလုာ်တဖၣ် ပှၤဂီၢ်မုၢ်အသးကစဲဘူးယွၤလီၤ. ဒီးပှၤအါကလုာ်ကစဲဘူးအသးဒီးယွၤ လၢမုၢ်တနံၤန့ၣ်, ဒီးကကဲထီၣ်ယပှၤဂီၢ်မုၢ်, အဝဲန့ၣ်ပှၤကလုာ်တဖၣ်စ့ၢ်ကီးန့ၣ် ကကဲထီၣ်ယွၤအပှၤဂီၢ်မုၢ်, ဒီးယကအိၣ်ကဆိးလၢနပူၤလီၤ. ဒီးနကသ့ၣ်ညါလၢတၢ်သုးမုၢ်ဂီၢ်မုၢ်ယွၤ မၢလီၤယၤဆူနအိၣ်လီၤ. အဆၢဖိ 12 န့ၣ်, ဒီးယွၤကမၤန့ၢ်အဂီၢ်ယူဒၤလၢကီၢ်စီဆှံအပူၤ, ဒီးကဃုထၢထီၣ်ယရူၤၡလ့ၣ်လီၤ. အဃိသတးန့ၣ်ဒီး ကစၢ်ယွၤကကတဲာ်ကတီၤက့ၤတၢ်ဆိၣ်ဂ့ၤအသီ, ကစၢ်ယွၤကမၤဘၣ်လိာ်ဖိးဒ့က့ၤ restoration and blessings အဝဲလၢကီၢ်စီဆှံအပူၤ ဒီးကဃုထၢထီၣ်ဝ့ၢ်ယရူၤၡလ့ၣ်လီၤ. တၢ်ညၣ်ခဲလၢာ်သ့ၣ်ဧၢ, အိၣ်ဘီၣ်ကလာ်လၢယွၤအမဲာ်ညါတက့ၢ်. အဂ့ၢ်ဒ်အံၤ, ထိၣ်ဂဲၤအသးလၢအအိၣ်ဆိးလၢအလီၢ်စီဆှံအပူၤလီၤ. အဃိသတးန့ၣ်ဒီး ကစၢ်ယွၤအသးဆူၣ်, ကစၢ်ယွၤအသးဂဲၤလၢကမၤတၢ် လၢအခီပညီန့ၣ်န့ၣ် ကကတဲာ်ကတီၤက့ၤဝ့ၢ်ယရူၤၡလ့ၣ်အသီဒီးပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ် ပှၤအါကလုာ်သ့ၣ်တဖၣ်စ့ၢ်ကီး အသးကစဲဘူးဒီးကစၢ်ယွၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. ပတၢ်အိၣ်မူဘၣ်တၢ်ထိၣ်အီၤ ဘၣ်တၢ်အံးထွဲကွၢ်ထွဲအီၤ, ဒီးကစၢ်ယွၤကဲထီၣ်ပဝ့ၢ်ခိၣ်ဒူ, ဒီးကစၢ်ယွၤကပာ်ဖှိၣ်က့ၤပှၤ ဒီးကဆိၣ်ဂ့ၤပှၤအဃိသတးဒီး ပစံးဘျုးက့ၤနၤလီၤ. ပှၤကလုာ်ခဲလၢာ်ကဘၣ်တၢ်ဆိၣ်ဂ့ၤက့ၤလၢကစၢ်ယွၤအပူၤအဃိသတးဒီးတၢ်ဘျုးလီၤ. လၢတၢ်န့ၣ်အဃိသတး ပၢ်ယွၤဧၢ, ဆိၣ်ဂ့ၤက့ၤပထံပကီၢ်တဘ့ၣ်, ပှၤကလုာ်ခဲလၢာ်ကဘၣ်တၢ်ဆိၣ်ဂ့ၤက့ၤလၢကစၢ်အပူၤ ကသ့ဒၣ်ဝဲ ကအိၣ်ဃူအိၣ်ဖိး တၢ်ဒုးတၢ်ယၤသ့ၣ်တဖၣ် ကဆိတ့ၢ်တၢ်ဃ့ၢ်မှံဟးဖျိး တၢ်သံလီၤသံကျဲ တၢ်ဂၢ်သံဂၢ်စီ တၢ်အ့ၣ်လိာ်ဆိးက့လိာ်သ့ၣ်တဖၣ်, ဒီးတၢ်သ့ၣ်တဖၣ်အံၤခဲလၢာ်ကလီၤပှီၢ်ကွံာ်ဒီး တၢ်ဘူၣ်တၢ်ဘါလၢအတမ့ၢ်တတီသ့ၣ်တဖၣ် ကလီၤပှီၢ်ကွံာ်ဒီး ပှၤကအိၣ်က့ၤလၢ ယွၤအတၢ်အံးထွဲကွၢ်ထွဲ ကဟုကယာ်တၢ်ပၢတၢ်ဆှၢပူၤ တဘိယူၢ်ဃီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆူ